ဆိအိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge တၢ်တနံၤညါအံၤလၢအမ့ၢ်ဝဲဒၣ်လါမၤရှး 15 သီ 2023 အနံၣ်နီၤ ပကဟဲတဲလိာ်သးထံဂုၤကီၢ်တၢ်ကစီၣ်တၢ်ပိာ်ထွဲ တစဲးတမှဲၤဖိလၢတဟါညါအံၤန့ၣ်လီၤ. Original တၢ်ကစီၣ် link န့ၣ် ယပာ်လီၤဝဲဒၣ်တၢ်ဂီၤမူဖီလာ်န့ၣ်နီၤ လဲၤကွၢ်က့ၤဝဲဒၣ်သုန့ၣ်လီၤ. ဒီးတၢ်သုကွၢ် comment မ့ၢ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. ဒီးဖဲဖဲအံၤန့ၣ် အဝဲသုကထံၣ်ဝဲဒၣ် drone တဘ့ၣ်နီၤ အဝဲဒၣ် အနီၢ်ကီၢ်န့ၣ် တၢ်ကဲထီၣ်သးန့ၣ်လၢမဟါကအုလါမၤရှး14 သီအနံၤလံနီၤ. ပှၤတနီၤနီၤကသ့ၣ်ညါဝဲဒၣ်လံတၢ်ဂ့ၢ်တခါအံၤ ဘၣ်ဆၣ်သနာ်က့ဒီးယဲ ဖဲယတဲတၢ်ကစီၣ်မဟါဒီး ယတထံၣ်ဘၣ်အဃိသတးဒီး ယထံၣ်ခဲအံၤဒီးယတဲခဲလီၤ. ပကနၢ်ဟူဘၣ်နီၤ ခီဖျိသးလၢ Russia ဒီးအမဲရကၤ အတၢ်ဟူးတၢ်ဂဲၤ တဘၣ်လိာ်သးဘၣ်န့ၣ်နီၤ ခဲခဲအံၤန့ၣ် အဝဲ အမဲရကၤအ drone တဘ့ၣ်နီၤ drone တဘ့ၣ်လၢအလဲၤယူၤဝဲဒၣ်ဆူပီၣ်လဲၣ်သူန့ၣ် ဒီးဘၣ်တၢ်ခးလီၤတဲာ်ဧါ ဘၣ်တၢ်မၤလီၤတဲာ်အီၤမ့ၢ်နီၤ တမ့ၢ်လၢခးလီၤတဲာ်အီၤ ဘၣ်တၢ်မၤလီၤတဲာ်အီၤလၢ အဝဲပကတဲလဲၣ် ဘၣ်တၢ်မၤလီၤတဲာ်အီၤလၢ Russia အကဘီယူၤနီၤ အ drone တဘ့ၣ်န့ၣ် အကိးဝဲဒၣ်အမံၤလၢ drone တဘ့ၣ်န့ၣ် ကိးဝဲဒၣ်အမံၤလၢ RQ-29 နီၤ Reaper, Reaper နီၤ အဝဲဒၣ် Reaper န့ၣ်လီၤ. ဒီး drone တဘ့ၣ်န့ၣ် အတၢ်ဖံးတၢ်မၤန့ၣ် မ့ၢ်ဝဲဒၣ် drone လၢအဘၣ်ဟံးဝဲဒၣ်တၢ်ကစီၣ်မ့ၢ်နီၤ အလိၤန့ၣ်အိၣ်ဝဲဒၣ်ဒီး camera, laser, radar နီၤ ဘၣ်ဒီး တၢ်အိၣ်ဝဲဒၣ်တဘျုးမံၤ ဘၣ် drone တခါန့ၣ် အမူအဒါန့ၣ် မ့ၢ်ဝဲဒၣ်လၢ ကဲစပၤမ့ၢ်နီၤ ကဘၣ်ဟးဃုဝဲဒၣ်တၢ်ဂ့ၢ်တၢ်ကျိၤ ကဘၣ်ဟးဃုသ့ၣ်ညါတၢ်ဒ်သိးထီၣ်လၢယဟးဃုသ့ၣ်ညါတၢ်ဖိစၢ်န့ၣ်မ့ၢ်နီၤ အမူအဒါန့ၣ်အိၣ်ဝဲဒၣ်ကဲကဲန့ၣ် ဒီးအဝဲဒၣ်န့ၣ်လဲၤယူၤန့ၣ် လဲၤယူၤဝဲဒၣ်လၢပီၣ်လဲၣ်သူနီၤ ပီၣ်လဲၣ်သူဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်တၢ်လီၢ်လၢပီၣ်လဲၣ်သူ အဝဲ zone, sky zone မ့ၢ်နီၤ fly zone နီၤန့ၣ် တမ့ၢ်ဝဲဒၣ်လၢပှၤတၢ်နီတဂၤဘၣ် အတမ့ၢ်ဝဲဒၣ် Russia အတၢ်ဘၣ် အတမ့ၢ်ဝဲဒၣ် အမဲရကၤတၢ်ဘၣ် အကဲဝဲဒၣ်တၢ်လီၢ်လၢပကိးဝဲဒၣ် international fly zone မ့ၢ်နီၤ international fly zone န့ၣ် ပှၤလဲၤယူၤသ့ကိးဂၤဒဲးလီၤနီၤ အတမ့ၢ်ပှၤတၢ်နီတဂၤဘၣ် ကဲန့ၣ်အဖီခိၣ်န့ၣ် ဒီးအမဲရကၤဒီးဒ်သိးပသ့ၣ်ညါတဲလီၤ အဝဲအိၣ်ဒီးအမူအဒါလၢကဘၣ်ဟးဃုသ့ၣ်ညါတၢ်ဒီး ဆၢကတီၢ်ဘၣ်ဒီးကပျဲလီၤဝဲ drone န့ၣ် လဲၤဃုသ့ၣ်ညါတၢ်မ့ၢ်ဧါ ဒီးဖဲန့ၣ်အဆၢကတီၢ်ဒီး drone တဘ့ၣ်န့ၣ် လဲၤလဲၤန့ၣ် အဝဲ Russia ထံၣ်ဝဲဒၣ်ဒီး Russia ပျဲထီၣ်ဝဲဒၣ်အကဘီယူၤလၢအကိးဝဲဒၣ် Russia အကဘီယူၤခံဘ့ၣ်လၢအမ့ၢ်ဝဲဒၣ် Su-27 မ့ၢ် ကိးဝဲဒၣ် Su-27 မ့ၢ်နီၤ Su-27 ခံဘ့ၣ်န့ၣ် လဲၤထီၣ်ယူၤဝဲဒၣ်ဒီးလဲၤ သဃဲၤသဃဲၤဝဲဒၣ်ဒီး အဝဲအမဲရကၤအ drone တဘ့ၣ်န့ၣ်နီၤ အမဲရကၤအ drone တဘ့ၣ်န့ၣ် ဖဲဖဲန့ၣ် အဝဲ MQ-9 Reaper တဘ့ၣ်န့ၣ် တံာ်တာ်ဝဲဒၣ်စးထီၣ်ဝဲဒၣ်3 မံးနံးဆူအမံးနံး 40 ညါလၢတၢ်ဖးဖီန့ၣ်နီၤ အဝဲယူၤသဃဲၤသဃဲၤသဃဲၤဘျီဒီး ယူၤကးကးကးဝဲဒၣ်တလၢဘျီဒၣ် ခီဖျိ drone တၢ်လၢ drone ဟီဒ်န့ၣ် အကဲဝဲဒၣ်တမ့ၢ်လၢပှၤကညီနီဝဲဘၣ် အဝဲဘၣ်တၢ် control အီၤလၢ remote လၢ controller တခါခါလီၤမ့ၢ်နီၤ တမ့ၢ်လၢပှၤကညီပာ်လၢအပူၤဘၣ်အဃိသတးန့ၣ်ဒီး အဝဲကလီဆီန့ၢ်ဝဲဒၣ်ကဘီယူၤတကဲး ကဘီယူၤဟီဒ်ဒီး အိၣ်လၢအပူၤဟီဒီး ဟးပလဲၤသးတကသ့ဝဲတကဲးမ့ၢ်ဧါ လၢတၢ်ကဲန့ၣ်အဃိန့ၣ် အဝဲ Russia အကဘီယူၤနီၤ Su-27 န့ၣ် ယူၤသဃဲၤသဃဲၤ ဘျီဒီးယူၤလဲၤဘူးထီၣ်ဝဲဒၣ်တၢ်ဂီၤမူ အိၣ်ဝဲဒၣ်ဖဲအပျးဝဲဒၣ်သုကွၢ်ဝဲဒၣ်ဖဲစဲးဖိ အဝဲပျးဝဲဒၣ်ဒိဖဲ အလဲၤယူၤသဃဲၤသဃဲၤလီၤဒီး ခီပညီလဲၤဖှံလီၤဝဲဒၣ်သိမ့ၢ်နီၤ လဲၤဖှံလီၤဝဲဒၣ်သိန့ၣ် ဘၣ်ဝဲဒၣ် drone အပာ်ကၤရံးမ့ၢ်နီၤ ဘၣ်ဝဲဒၣ် drone ပာ်ကၤရံး ယဲၢ်လီၤ မၤတံာ်တာ်ဝဲဒၣ် drone စ့ၢ်ကီးမ့ၢ်နီၤ ဒီးဖဲဖဲန့ၣ်ဘျီဒီး အဝဲယူၤ ခီပညီယူၤဒ်သိးလၢအသးကတဲာ်ဝဲတတဲာ်ယံၤဘၣ်ဒ်သိး ယူၤၡိးတၢ်မ့ၢ်နီၤ ယူၤၡိးဝဲဒၣ်ဒ်သိးလၢ drone ဝဲန့ၣ်န့ၣ် အဝဲပလဲၤသးတဘၣ်လၢၤဘၣ်လီၤဒီး control လီၤအသးတန့ၢ်ဘၣ်ဒီး လီၤတဲာ်ဝဲဒၣ်ဆူပီၣ်လဲၣ်သူအပူၤန့ၣ်လီၤ. တဲဝဲဒၣ်ကန့ၣ် ဒီး drone တခါန့ၣ် အလိၤဒံး တီစ့ၢ်ကီးဝဲဒၣ်ဒီး အဝဲတၢ်စုတၢ်ဝဲၤအိၣ်မ့ၢ်နီၤ ကျိချံအိၣ်က့နီၤ အဝဲဒၣ်ကျိချံအိၣ်လၢအလိၤစ့ၢ်ကီး ဒီးလၢတၢ်ကဲန့ၣ်အဃိန့ၣ် အမဲရကၤန့ၣ် တဲဝဲဒၣ် Russia န့ၣ်လၢနသုတၢ်ဖံးတၢ်မၤန့ၣ် အဝဲတမ့ၢ်တၢ်မၤလၢအ professional အထံၣ်ဆါဘၣ်မ့ၢ်နီၤ အတကြၢးတဘၣ်ဘၣ် အဃိန့ၣ်ဒီး ဖဲဖဲန့ၣ်ဒီး Russia န့ၣ် သုဆိကမိၣ်အသးမံဧါ အသးတမံဘၣ်နီၤ တဲဝဲဒၣ်လၢ တၢ်လီၢ်ဖဲန့ၣ် နသ့ၣ်ညါလီၤမ့ၢ်နီၤ တၢ်လီၢ်ဖဲပီၣ်လဲၣ်သူတခွ့ၣ်တခီၣ်န့ၣ် ဒီးအဂၤတမံၤ အဝဲ Crimea အဘူးစ့ၢ်ကီးဝဲဒၣ်တၢ်လီၢ်လၢ Crimea န့ၣ် ကဲဝဲဒၣ် Russia တၢ် ပီၣ်လဲၣ်သူအီၤဒ်န့ၣ် အဝဲမ့ၢ်ဝဲဒၣ်တၢ်လီၢ်ခဲအဖၢမုၢ်လၢ Russia ဒီး Ukraine တၢ်ဒုးအိၣ် ဖဲဖဲန့ၣ် ဆိကတၢၢ်ဒီး အဝဲတက့ၢ် လၢတၢ်ဒုးစးထီၣ်န့ၣ် Russia တကၠီၣ်ညါဘၣ်ကလၢမ့ၢ်ဧါ လဲၤထီဘိလဲၤမၤဘူးဝဲဒၣ်တၢ်လီၢ်ဖဲန့ၣ်တဂ့ၤ ပှၤလၢအလဲၤန့ၣ် မ့ၢ်ကဘၣ်အိၣ်ဒီးတၢ်ခွဲးတၢ်ယာ် စဲမံၤစဲသၣ်မူနီၢ်နီၢ် ဒ်သိးပတဲတ့ၢ်မးလၢ မ့မ့ၢ်လၢပီၣ်လဲၣ်တခီပၤ ပှၤဆှၢတၢ်အီၣ်န့ၣ်ဒၣ် အဝဲသ့ၣ်မၤဝဲဒၣ်ဒီး အဝဲဒၣ် contract စဲလီၤမံၤကနၤလီၤန့ၣ် ပအိၣ်ပှၤဘၣ်သးလဲၤလဲၤတက့ၢ်န့ၣ်သ့ဘၣ်မး ခီဖျိတၢ်ဒုးတၢ်ယၤဆၢကတီၢ်တၢ်ဆၢကတီၢ်တဂ့ၤဘၣ်ဖီခိၣ်န့ၣ် ဒီးအမဲရကၤဟီဒုးတဲဝဲဒၣ်လၢ တၢ်လီၢ်ဖဲန့ၣ် အကဲဝဲဒၣ် international flying zone လီၤမ့ၢ်နီၤ တမ့ၢ်ပှၤတၢ်နီတဂၤဘၣ်အဃိန့ၣ် အမဲရကၤန့ၣ် အလီၢ်တအိၣ်လၢ ကဘၣ်လဲၤယူၤဒီး ကဘၣ် check in သးလၢအမဲရကၤ ကဘၣ်ဃ့တၢ်ခွဲးဝဲဒၣ်လၢ Russia မ့ၢ်ကဘၣ်လဲၤယူၤန့ၣ် တမ့ၢ်အလီၢ်ဘၣ်မ့ၢ်နီၤ လၢအမဲရကၤ John Kirby အတက့ၢ်တဲကဒါဝဲန့ၣ် တမ့ၢ်အလီၢ်ဘၣ်နီၤ ဒီးဖဲဖဲန့ၣ် အဝဲ အမဲရကၤသးပှၢ်တၢ်က့နီၤ drone တဘ့ၣ်န့ၣ်ဟီဒုး နဆိကမိၣ်အပှ့ၤကလီကလးနီၤ, လၢ US dollar န့ၣ် အကကွဲၢ်32 ကကွဲၢ်ညါနီၤ, 32 ကကွဲၢ်လၢ US dollar ညါ, ဒီး drone ဘ့ၣ်န့ၣ် အီၤဒုးန့ၣ် အတၢ်ဂ့ၤတၢ်ဝါဖးအိၣ်ညါ မ့ၢ်တဲန့ၣ်နီၤ, ဒ်သိးပတဲန့ၣ်လၢအလိၤန့ၣ် အိၣ်ဝဲဒၣ်ဒီး camera အိၣ်ဝဲဒၣ် laser လၢဟးလ့ဒၣ် ဟးဃုကွၢ်ဝဲဒၣ်ဂ့ၢ်တၢ်ကျိၤနီၤ, ဘီဒုးန့ၣ် တီဝဲဒၣ်တၢ်စုတၢ်ဝဲၤန့ၣ်ယ့ၣ် ဘျီန့ၣ် အယူၤတၢ်န့ၣ်နီၤ drone တဘ့ၣ်န့ၣ် အယူၤတၢ်န့ၣ် အဝဲ န့ၢ်တုၤဝဲဒၣ်လၢ24 နၣ်ရံၣ် အစှၤကတၢၢ်န့ၣ် 24 နၣ်ရံၣ်န့ၣ် အယူၤဝဲန့ၣ်မ့ၢ်နီၤ လၢတၢ်ဖးဖီန့ၣ်, ဘျီအယူၤတၢ်ကစီၤထီန့ၣ် တုၤဝဲဒၣ်လၢ12 ကံလိမ့ၢ်နီၤ အကစီၤထီလၢမူခိၣ်န့ၣ်နီၤ မူခိၣ်ဆူဟီၣ်ခိၣ်န့ၣ် 12 ကံလိမ့ၢ်, ဘီဒုးန့ၣ် အဝဲအယူၤတၢ်ချ့န့ၣ် တနၣ်ရံၣ်တီၢ်ပူၤန့ၣ် ယူၤတၢ်ချ့ 480 နၣ်ရံၣ်, 480 ကံလိမ့ၢ်မ့ၢ်နီၤ, တနၣ်ရံၣ်န့ၣ် ယူၤတၢ်ချ့န့ၣ် တုၤဝဲဒၣ်လၢ480 ကံလိမ့ၢ် န့ၣ်ညါန့ၣ်လီၤ. ဒီးအပှ့ၤန့ၣ် ဒ်သိးပတဲန့ၣ် အမဲရကၤ dollar န့ၣ် 32 ကကွဲၢ်န့ၣ် တမ့ၢ်အပှ့ၤဘၣ်ဘၣ်ဘၣ်နီၤ drone ခါန့ၣ်န့ၣ်, ဒီးအတၢ်ယူၤန့ၣ် တဲဝဲဒၣ်တသီၣ်ဘၣ်နီၤ ဘၣ်မနုၤအဃိလဲၣ် drone ခါန့ၣ် ဒ်သိးပတဲန့ၣ် အကဲဝဲဒၣ် ဒ်သိးလၢ drone spy လၢဟးဃုတၢ်ဂ့ၢ်တၢ်ကျိၤအဃိန့ၣ် အတၢ်ယူၤန့ၣ်တသီၣ်ဘၣ် တုၤလၢပမ့ၢ်နၢ်ဟူ အယူၤတသီၣ်ဘၣ်ဖီခိၣ်န့ၣ် ဒုၣ်ဒါန့ၣ် တနၢ်ဟူဘၣ်မ့ၢ်နီၤ, ဒီးဖဲအဝဲလဲၤယူၤဝဲဒၣ်ဖဲပီၣ်လဲၣ်သူဆၢကတီၢ်န့ၣ်ဟီဒ်န့ၣ် ခီပညီအ close ဃာ်ဝဲဒၣ် ဘၣ်မနုၤအဃိလဲၣ် ဒ်သိးလၢအ close ဃာ်ဝဲဒၣ်တၢ်လၢပှၤ အစ့ၢ်ကနၢၤနီၤ အ sensor လၢပှၤဖီၣ်ကန့ၢ်မ့ၢ်နီၤ, အဝဲပံးဃာ်ဝဲအဃိသတးန့ၣ် အဝဲကဲထီၣ်ဝဲတၢ်ဆိကမိၣ်လၢ Russia အဂီၢ်တလိၤတခိးဘၣ်အဃိန့ၣ် Russia န့ၣ် အသးတမံဘၣ်ဒီး ပျဲထီၣ်ဝဲဒၣ်ကဘီယူၤဒီး လဲၤမၤလီၤတဲာ်ဝဲဒၣ်ကဲန့ၣ်လီၤ. ဒီးဒ်သိးပတဲန့ၣ် အဝဲယူၤတသီၣ်ဘၣ် တုၤလၢအမ့ၢ်သီၣ်လံဘျီဒ်န့ၣ် ဒုၣ်ဒါသ့ၣ်တဖၣ်န့ၣ် လၢအဂီၢ်န့ၣ် စဲၤခံလံနီၤ အဝဲတုၤလၢနခိၣ်သၣ်ဃံတုၤလၢနသးနါပှၢ်လံနီၤ ခီပညီစုၣ်လီၤနၤဘၣ်လံမ့ၢ်နီၤ တုၤလၢနမ့ၢ်နၢ်ဟူန့ၣ်ဒီးအဖးဂ့ၤညါနီၤ တဲဝဲဒၣ်ကဲန့ၣ်, ဒီး drone တခါအံၤန့ၣ် အဝဲတမ့ၢ်ထဲ သူဝဲဒၣ်ခဲခဲတဘျီဘၣ်နီၤ drone တခါအံၤန့ၣ် အမဲရကၤန့ၣ် သူဝဲဒၣ်လၢတၢ်လီၢ်တဘျုးတီၤလံ ဒ်သိးလၢအလဲၤခးတၢ်လၢ လဲၤဒုးတၢ်လၢ Afghanistan မ့ၢ်ဂ့ၤ ဒီး Iran မ့ၢ်ဂ့ၤ လၢ Yemen လၢ Syria နီၤ ဒီးကီၢ်အဂုၤအဂၤန့ၣ် အိၣ်ဝဲဒၣ်တဘျုးဘ့ၣ်လၢအလဲၤသူဝဲဒၣ် drone တခါအံၤလၢ လဲၤမၤသံ လဲၤမၤဟးဂီၤဝဲဒၣ် ဒုၣ်ဒါပူထီၣ်လီထီၣ်ခိၣ်နၢ်သ့ၣ်တဖၣ်န့ၣ် သူဝဲဒၣ် drone တခါအံၤစ့ၢ်ကီးန့ၣ်လီၤ. တဲဝဲဒၣ် အအံၤတခါန့ၣ် အယူၤထီၣ်တလါလၢအကဲ Russia ကဘီယူၤဒ်ပသ့ၣ်ညါလဲၣ်နီၤ အတစ့း blue blue လါအဲၣ်ခါန့ၣ် ဒ်သိးလၢ တကၢ်ဃီဒီးမ့ၢ်အီၤလဲၤကဘီယူၤန့ၣ်လီၤ အဝဲလီၤဂာ်လိာ်သးလီၤခါလၢာ်န့ၣ်လီၤ. န့ၣ် တခါလၢပနၢ်ဟူဘၣ်နီၤအဃိန့ၣ် စးထီၣ်လၢ Russia ဒီး Ukraine တၢ်ဒုးဝံၤ တဝံၤဒံးဘၣ် တၢ်ဒုးစးထီၣ်ဝံၤဝံၤ လီၢ်ခံတသီတသီသီတုၤဝဲဒၣ်လၢတနံၣ်ဘျဲၣ်အံၤန့ၣ် မ့ၢ်ဝဲဒၣ်တၢ်ဆိကတၢၢ်တဘျီလၢခီပညီ အမဲရကၤဒီး Russia အတၢ်ဘၣ်ထံးမ့ၢ်နီၤ ဘၣ်ထံးလိၤလိၤလီၤ တမ့ၢ်တသူခီဖျိပှၤကညီနီတဂၤလၢၤဘၣ်. အမဲရကၤ drone ဒီး Russia ကဘီယူၤန့ၣ်ခးလိာ်သးလိၤလိၤန့ၣ်လီၤ. အဃိန့ၣ်န့ၣ် အဝဲဒၣ်အဃိန့ၣ် ပှၤအါဂၤဘၣ်ပျံၤဘၣ်ဖုးတၢ်ဒိၣ်မးနီၤ ပှၤဘၣ်ယိၣ်လၢတၢ်သဘံၣ်သဘုၣ်သ့ၣ်တဖၣ်န့ၣ် မ့ၢ်ကအါထီၣ်လၢနဂၤကကိၣ်လိာ်ထီၣ် လၢနဂၤကိၣ်လိာ်ထီၣ်မ့ၢ်ဧါ လၢနဂၤဒီး ယတၢ်လီၢ်န့ၣ် ယတဲလံလဲၤတဂ့ၤမ့ၢ်ဧါ လဲၤမၤဘူးတဂ့ၤ ဒ်သိးအမဲရကၤတဲဝဲတၢ်လီၢ်လၢအလဲၤန့ၣ် ကဲဝဲဒၣ် international fly zone လီၤ တမ့ၢ်ပှၤတၢ်နီတဂၤဘၣ်. အဃိန့ၣ် ပှၤအါဂၤဘၣ်ပျံၤဘၣ်ဖုးတၢ်လၢအမဲရကၤဒီး Russia န့ၣ် ကအ့ၣ်လိာ်ဘၣ်ဖုးသးဒီး ကဒိၣ်ထီၣ်မ့ၢ်ဧါ. ဒီးဖဲဖဲန့ၣ်လၢအဲကလံးတခီပၤတၢ်ခိတၢ်နၢ်န့ၣ် တဲပလီၢ်စ့ၢ်ကီးဝဲဒၣ် Russia မ့ၢ်နီၤ တၢ်လီၢ်လၢအကဲဝဲဒၣ် international fly zone န့ၣ် တလိၣ်လၢနဘၣ်လဲၤမၤ နဘၣ်ပာ်ကဲမ့ၢ်နီၤ. အဃိန့ၣ် ဒ်သိးပတဲလီၤ international fly zone န့ၣ် အဝဲပှၤတဂၤလဲၤတဂၤလဲၤန့ၣ်လီၤ တလိၣ်လၢကဘၣ်ခးလိာ်သးဘၣ်. တၢ်လၢနကခးလီၤတဲာ်ဝဲဒၣ်ပှၤကဘီယူၤန့ၣ် ကဘီယူၤမ့ၢ်ဂ့ၤ ပှၤ drone မ့ၢ်န့ၣ် ကဘၣ်မ့ၢ်တၢ်လီၢ်လၢ ပှၤလဲၤလၢနတၢ်လီၢ်န့ၣ် မၤလီၤတဲာ်အပၢမ့ၢ် အခါန့ၣ် အကဲဝဲဒၣ် international fly zone အဃိန့ၣ်န့ၣ် အဝဲဒၣ် Russia မၤဒ်အံၤန့ၣ် တဘၣ်စ့ၢ်ကီးဘၣ်မ့ၢ်နီၤ. အမဲရကၤတဲဝဲ အတၢ်လိၣ်လၢ Russia လီၤမ့ၢ်နီၤ ပလဲၤဝဲဒၣ်လၢ international fly zone လီၤ. နာ်က့လၢ အဝဲဒၣ်ပကတဲလဲၣ် Russia အီၤနီၤ ဟဲမၤလီၤတဲာ်ဝဲဒၣ် drone န့ၣ် ဒီးတဲဝဲဒၣ်အ drone ခါန့ၣ် ဟီဒုးလီၤတဲာ်ဝဲဒၣ်ဆူပီၣ်လဲၣ်သူန့ၣ်ဒီး ကလဲၤထုးထီၣ်က့ၤဝဲဧါ တလဲၤထုးထီၣ်ဘၣ်ဒီး တၢ်ဂ့ၢ်တ update သးနီတပူၤဒံးဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဘၣ်ကွၢ်ဆၢၣ်မဲာ်လိၤလိၤဝဲဒၣ်လၢ တၢ်ဘၣ်ဂုာ်လိၤလိၤလၢအမဲရကၤဒီး Russia န့ၣ်လီၤ. ဒီးမ့ၢ်တၢ်အဆိကတၢၢ်တဘျီလၢစးထီၣ်ဝဲဒၣ်လၢ Russia Ukraine တၢ်ဒုးန့ၣ် လံန့ၣ် အဝဲဒၣ်ဘၣ်ကွၢ်ဆၢၣ်မဲာ်လိၤလိၤဝဲဒၣ်ခဲအံၤတဘျီန့ၣ်လီၤ ဒ်သိးပတဲန့ၣ်နီၤ. ဒီးဒ်သိးပတဲန့ၣ်လီၤ ဖဲဖဲန့ၣ် အဝဲအမဲရကၤသးတမံတၢ်ဘၣ်နီၤ မ့ၢ်ခီပညီန့ၣ် သးမံဝဲဒၣ်နီၤ တၢ်အံၤမ့မ့ၢ်ဘၣ်နၤနၤပှၤပှၤဒ်သးတမံက့ဘၣ်နီၤ မ့ၢ်ဒီးကိးထံၣ်ဝဲဒၣ် Russia အမီၢ်သီမီၢ်လါလၢအအိၣ်ဝဲဒၣ်ဖဲ အလဲၤဆီလီၤအသးလၢအမဲရကၤကီၢ်ပူၤန့ၣ်နီၤ အမံၤဝဲဒၣ်လၢ Anatoly Antonov နီၤ ဟဲဖျါထီၣ်လၢတၢ်မဲာ်ညါမုၢ်ကအုဖဲလဲၣ် Anatoly Antonov နီၤ ဖါတံၢ်ခိၣ်လ့ၤလ့ၤ တၢ်တဂၤအံၤ တၢ်တဂၤအံၤနီၤ ဒီးဖဲန့ၣ် အမဲရကၤတဲအီၤတဆီတဆီဘၣ် တၢ်လၢ Russia န့ၣ် အဝဲတဆီဘၣ်မ့ၢ်နီၤ ဒီးတဲဝဲဒၣ်လၢ နဆိကမိၣ်စါကွၢ်နီၤ အမဲရကၤတဲဝဲဒၣ် နဆိကမိၣ်စါကွၢ် Russia အကဘီယူၤမ့ၢ်ဂ့ၤ အ drone မ့ၢ်ဂ့ၤ အဟဲမ့ၢ်ဟဲယူၤဝဲဒၣ်တၢ်လီၢ်လၢအဘူးဝဲဒၣ်ဒီးန Washington နီၤ တၢ်လီၢ်လၢအမ့ၢ်ဘူးဝဲဒၣ်ဒီးန California န့ၣ် နဆိကမိၣ်နကမၤကဲကဲလဲၣ် မ့ၢ်အဝဲက့ၤတဲကဒါဝဲဒၣ်အမဲရကၤကဲကဲန့ၣ် ဒီးဒ်သိး အတၢ်န့ၣ် ကဲလၢယတယာ်တဘၣ်ဘၣ်နီၤ ဝဲပကနၣ်ဒီးအရှဲလီၤမ့ၢ်နီၤ ဒီးဒ်သိးပတဲန့ၣ် တၢ်လီၢ်လၢအမဲရကၤ drone လဲၤန့ၣ် ကဲဝဲဒၣ် international fly zone မတၤမတၤလဲၤယူၤန့ၣ်လီၤ အတလဲၤဘူးနီၢ်ကီၢ်န့ၣ် အတလဲၤဝဲဒၣ်ဆူ အဝဲ Russia အ fly zone နီတစဲးဘၣ်မ့ၢ်နီၤ ဒီးအဝဲက့ၤတဲဝဲဒၣ်အမဲရကၤန့ၣ်လၢ မ့ၢ်လဲၤဘူးဝဲဒၣ်ဒီး နမ့ၢ်လဲၤဘူးဝဲဒၣ်ဒီး Washington နမ့ၢ်လဲၤဘူးဝဲဒၣ်ဒီး California န့ၣ် အကဲန့ၣ်လဲၤဝဲန့ၣ်လီၤ နလဲၤဘၣ်ဝဲဒၣ်လၢ America fly zone လံမ့ၢ်နီၤ. အဃိသတးဒီး အန့ၣ်ဒ်ပှၤအမဲရကၤမ့ၢ်ခးလီၤတဲာ်န့ၣ် တၢ်တပၢနီၤ ဒ်သိးမဟါက ဘီလိန့ၣ်ဧါ ဘီလိဖျၢၣ်န့ၣ် လဲၤအိၣ်ညါလိၤလိၤဖဲ အဝဲ Montana ဖီခိၣ်ဒီးအမဲရကၤကီၢ်ဖီခိၣ်လိၤလိၤဒီး အဃိသတးနခးလီၤတဲာ်ပၢမ့ၢ်နီၤ. အဝဲဒၣ်ခဲကဲအီၤဒ်န့ၣ် အလဲၤခးလီၤ မၤလီၤတဲာ်ဝဲဒၣ် အမဲရကၤ drone န့ၣ် တမ့ၢ်ဝဲဒၣ်လၢအနီၢ်ကစၢ် fly zone ဘၣ် လၢ Black Sea လၢအကဲဝဲဒၣ် international fly zone. အဃိသတးန့ၣ်ဒီး ကလဲၣ်ကလဲၣ်တဲဝဲဒၣ်နီၤ ကလဲၣ်ကလဲၣ်န့ၣ် အဝဲတအဲၣ်ဒိးဝဲဒၣ်လၢ Russia ဒီးအမဲရကၤန့ၣ် အပြဿနာကဒိၣ်ထီၣ်ဘၣ်မ့ၢ်နီၤ တဲဝဲဒၣ် ကဘၣ် ကဝံၤဝဲဒၣ်ဖဲဖဲအံၤလီၤ တဲဝဲဒၣ်နီၤ. အဃိန့ၣ် Russia နာ်က့တအဲၣ်ဒိးစ့ၢ်ကီးလၢအဝဲတၢ်ဘၣ်ဂံာ်ဂူာ်ဒီးအမဲရကၤန့ၣ် ကဒိၣ်ထီၣ်ဘၣ်ဒီးတအါထီၣ်စ့ၢ်ကီးဘၣ်မ့ၢ်နီၤ အဲၣ်ဒိးဝဲဒၣ်လၢ ကလဲၤဒ်သိးဒ်သိးအလီၢ်လီၢ်လီၤမ့ၢ်နီၤ. အဃိန့ၣ် တဲဒၣ် Russia တဲဝဲဒၣ်သးတအိၣ်စ့ၢ်ကီးဒီးသးတၢ်ပာ်သူၣ်ပာ်သးလၢအဲၣ်ဒိးမၤစ့ၢ်ကီးဘၣ်နီၤ တအဲၣ်ဒိးမၤဒီးလဲၤမၤဝံၤလံဒီး တအဲၣ်ဒိးမၤဘၣ် တမ့ၢ်က့ဘၣ်နီၤခါန့ၣ်နီၤ. ဒီးတဲဝဲဒၣ်အဃိန့ၣ် တအဲၣ်ဒိးလၢအမဲရကၤဒီး Russia န့ၣ် တၢ်ဘၣ်ဂံာ်ဂူာ်ကဒိၣ်ထီၣ် တၢ်အ့ၣ်လိာ်ကဒိၣ်ထီၣ် မၤထီထီၣ်လၢမ့ၢ် ပမ့ၢ်တဲတၢ်သုးမုၢ်ဆ့ၣ်မုၢ်ဂီၤန့ၣ် မၤဝံၤညီဖဲဖဲ မၤထီထီၣ်လၢလဲၤလၢခီရ့ၣ်မုၢ်နၤအုးကဲန့ၣ်မ့ၢ်နီၤ တဲဝဲဒၣ်ကဲန့ၣ်နီၤ ဒ်သိးလၢပှၤအါဂၤဒီး ဘၣ်ပျံၤဘၣ်ဖုးတၢ်က့နီၤ ဒီးအမဲရကၤဒီး Russia မ့ၢ်အ့ၣ်လိာ်သးဒုးတၢ် အတမ့ၢ်ပှၤဖိသၣ်အ့ၣ်လိာ်သးဘၣ်နီၤ ကဲပှၤသးပှၢ်အ့ၣ်လိာ်သးအဃိသတးန့ၣ် အပျံၤ ဒီးဖဲန့ၣ်ဒီး အဝဲတဲလီၤဝဲဒၣ်လၢခီပညီ တဘၣ်ပျံၤဘၣ်ကိၢ်တၢ်နီတမံၤဘၣ်နီၤ ဒီး Russia ဒီးအမဲရကၤန့ၣ် တဲဝဲဒၣ်လၢ တအဲၣ်ဒိးလၢတၢ်ထီထီၣ်လၢၤဘၣ်နီၤ ကဝံၤဝဲဒၣ်ဖဲန့ၣ်လီၤ. ဒ်လဲၣ်ဒ်လဲၣ်တဝံၤဒံးဘၣ် တဲတဲကဲကဲန့ၣ် နာ်က့ဒီး အဝဲဒၣ်အမဲရကၤဒုး drone ဒီတဘ့ၣ်ညါ ဒ်သိးပတဲန့ၣ်နီၤ အဝဲကဘၣ်မၤဆူမဲာ်ညါကလဲၣ်ကလဲၣ်အီၤဒုးဒီး တဲဝဲဒၣ်လၢ Russia တၢ်ဟူးတၢ်ဂဲၤန့ၣ် တမ့ၢ်တၢ်မၤလၢအ professional ဘၣ်မ့ၢ်နီၤ. ကဲန့ၣ်တခါ န့ၣ် ပကလဲၤဝဲဒၣ်ဆူတၢ်ဂ့ၢ်အသီတခါ တဲန့ၢ်လိာ်သးဘၣ်ဃးဒီး လဲၤဆူအဝဲတရူးအတၢ်ကျဲၤဃူကျဲၤဖိးဝဲဒၣ် Russia ဒီး Ukraine အတၢ်ဒုးတစဲးဖိနီၤ. တၢ်ဒုးအက့ၢ်အဂီၤဟီဒ်န့ၣ် ဒ်သိးပသ့ၣ်ညါတၢ်လီၤ ခဲကဲန့ၣ် တၢ်ဒုးဆူလၢဘၣ်မူး ဝ့ၢ်လွံၢ်ဖျၢၣ်ယဲၢ်ဖျၢၣ်ဖဲန့ၣ်နီၤ အဝဲဒၣ်ပှၤ Russia ခးလီၤတၢ်ကိးမုၢ်နံၤ ပှၤဟံၣ်ဟးဂီၤ ဘျီဒုးဒီး ပှၤသဝီဖိဘၣ်ဒိသံအိၣ်နီၤ ဟါန့ၣ် ပတတဲလၢၤဘၣ် တၢ်ဒုးန့ၣ်ဒုးဒၣ်ဝဲ ခဲကဲန့ၣ် ပကတဲန့ၢ်လိာ်သးလၢဘၣ်ဃးဒီးတရူးဒီး အဝဲ Russia ဒီး Ukraine အတၢ်ဒုးခဲကဲန့ၣ် တရူးစးထီၣ်ကျဲၤတၢ်လၢတၢ်ဒုးဘူးကဝံၤဧါ. အနီၢ်ကီၢ်တၢ်ဒုးအီၤ ပှၤတဲလၢအဘူးကဝံၤဖဲကဝံၤဒၣ်ဖဲတၢ်ကိၢ်ထီၣ်ဘၣ်ဆၣ်သနာ်က့န့ၣ် Russia တဲဝဲဒၣ်လၢတၢ်ဒုးပှၤတၢ်သံကွၢ်အိၣ်ထီၣ်ဝဲန့ၣ်မ့ၢ်နီၤ မ့ၢ်တၢ်ဒုးကဝံၤဆံးလဲၣ် တၢ်ဒုးကဝံၤဆံးလဲၣ်မ့ၢ်ဧါ. ဘျီ Russia ဒုးတဲဝဲဒၣ်တၢ်ဒုးန့ၣ် မ့ၢ်ဝံၤန့ၣ် ကဝံၤလီၤဖဲလီၤလၢ Ukraine မ့ၢ်အမၤခးန့ၢ်ဝဲဒၣ်လၢဟ့ၣ်လီၤဝဲဒၣ်ကီၢ်ရ့ၣ်လွံၢ်က့န့ၣ်ဆူ Russia ဒီးပာ်ပနီၣ်ဝဲဒၣ်ကဲ Russia တၢ်လံန့ၣ် တၢ်ဒုးန့ၣ်ကဝံၤဖဲန့ၣ်လီၤနီၤ. Ukraine မ့ၢ်တအၢၣ်လီၤဝဲဘၣ်န့ၣ်န့ၣ် တၢ်ဒုးန့ၣ်တဝံၤဘၣ် တဲဝဲဒၣ်မ့ၢ်နီၤ. လၢတၢ်ဆဲးန့ၣ်အဃိန့ၣ်ဒီး ဒ်သိးပတဲနီၤ အမဲရကၤန့ၣ် မၤစၢၤဝဲဒၣ် Ukraine ဒီးလီၤဂာ်လၢအတၢ်နံၣ်တနံၣ်ဘျဲၣ်ကဲကဲဘျီဒုး အတၢ်ကလီၤကယၤထီၣ် အတၢ်လီၤစှၤထီၣ်လံနီၤ. ပှၤမၤစၢၤတၢ်သ့ၣ်တဖၣ်န့ၣ် အသးသဟီၣ်ဒုးလီၤနာ်က့တပာ်ဖျါဘၣ်နီၤ ဒ်သိး Euro တခီပၤ တၢ်ဘၣ်ဒိဘၣ်ထံးမ့ၢ်ဂ့ၤဒီး ခဲကဲန့ၣ် တရူးန့ၣ် အဝဲဟူးထီၣ်လၢဘူးထီၣ်လၢတၢ်ကတၢၢ်တၢ်မဲာ်ခံမ့ၢ်နီၤ. တရူးန့ၣ် အဝဲအခိၣ်နူာ်ဂ့ၤ တၢ်လၢတရူးန့ၣ် အခိၣ်နူာ်ဂ့ၤမး အဝဲတရူးန့ၣ် ဘၣ်ဃးလၢတၢ်ဒုးတၢ်ယၤန့ၣ် အဝဲတအဲၣ်ဒိးဘၣ်လၢအကစၢ်ကီၢ်နာ်က့ အတအဲၣ်ဒိးဝဲစ့ၢ်ကီးဘၣ် လၢဟီၣ်ခိၣ်ဒီဖျၢၣ်န့ၣ် တအဲၣ်ဒိးဝဲဒၣ်လၢအကဲထီၣ်ဘၣ်အဃိန့ၣ် အဝဲထီဘိန့ၣ် အဝဲတဲပလီၢ်ဝဲဒၣ် ထံကီၢ်တဘ့ၣ်တဘ့ၣ်လၢတၢ်ဘၣ်ဂုာ်မ့ၢ်အိၣ်ဒၣ်န့ၣ် တဘၣ်သုဆိကမိၣ်ဒၣ်လၢဒုးအိၣ်ထီၣ်တၢ်ဒုးခုၣ်အသီတဘျီသီတဘျီတဂ့ၤမ့ၢ်နီၤ. ဒီးခဲခဲအံၤန့ၣ် အဝဲဒၣ် Xi Jinping လၢအမ့ၢ်ဒၣ်တရူးကီၢ်ခိၣ်န့ၣ် အဝဲကဲထီၣ်ဘၣ်ဝဲဒၣ်ကီၢ်ခိၣ်သၢထၢထၢလၢလၢပှဲၤပှဲၤလံ အၢၣ်လီၤအီလီၤသး အဝဲဒၣ် ယူၤထီၣ်အစုအၢၣ်လီၤသးလၢထံကီၢ်ပှၤလုၢ်အီၣ်ကၠီနၢ်လံ ဒီးအဝဲမၤတ့ၢ်ဝဲဒၣ်တထၢခံထၢန့ၣ် တၢ်လဲၤထီၣ်လဲၤထီအိၣ်ဝဲဒၣ်ဒီဒူၣ်လၢ တရူးကီၢ်န့ၣ် ဒ်သိးပတဲတ့ၢ်မဟါလၢအပူၤကွံာ်တၢ်ကစီၣ်န့ၣ်နီၤ. ဒီးဆူမဲာ်ညါယဲၢ်နံၣ်အတထၢကဒီးအံၤလၢအစးထီၣ်ကဒီးဝဲန့ၣ် အကမၤဝဲဒၣ်တၢ်ဆီတလဲန့ၣ် အိၣ်ထီၣ်ဝဲဒၣ်လၢ အချ့ဒိၣ်န့ၢ်အလီၢ်န့ၣ်လီၤ. အမၤဝဲဒၣ်သ့ကစီဒီ Xi Jinping န့ၣ် မ့ၢ်ကွၢ်အတၢ်ဆူးတၢ်ဆါတအိၣ်ဘၣ်နီၤ အဝဲဒၣ်အညါဒီးကၢ် အညါဒီး အဝဲဒၣ်ဘီ အညါကၢ်လီၤမး အညါတပှၢ်ဒံးဘၣ် ဒီးလၢအိၣ်ဒီးတၢ်ရဲၣ်တၢ်ကျဲၤလၢကက့ၤကွဲက့ၤဝဲဒၣ် Hong Kong ဆူ အဟုလးနီၤ လၢအသးနါပှၢ်န့ၣ် န့ၢ်ဘၣ်ဝဲလံ ဒီးအိၣ်တက့ၤ Taiwan တဘ့ၣ်လီၤ. ခဲကဲန့ၣ် အိၣ် Taiwan တဘ့ၣ်န့ၣ် တချုးလၢအသံဘၣ်န့ၣ် အဲၣ်ဒိး ကအဲၣ်ဒိးကမၤဝဲဒၣ်တုၤလၢ Taiwan န့ၣ် ကက့ၤအိၣ်က့ၤလၢအဟုလးမ့ၢ်နီၤ ဒ်သိးပတဲန့ၣ် China န့ၣ် ကိးဝဲဒၣ်ကီၢ်မိၢ်ပှၢ် အဝဲဒၣ်အဃိန့ၣ် ကက့ၤကိးဝဲဒၣ် ကီၢ်ဖိဆံးဒ်သိးလၢအထုးဖးအသးဒ်သိးလၢ Taiwan ခဲကဲ Hong Kong န့ၣ် ပတဲတ့ၢ်မးလၢက့ၤဘၣ်ဃုာ်ဝဲဒၣ်က့ၤအိၣ်ဃုာ်လၢ အကီၢ်မိၢ်ပှၢ်ပူၤလံ မ့မ့ၢ်လၢ Taiwan အဃိန့ၣ် Xi Jinping န့ၣ် ကဂဲၤလိာ်ဝဲသပှၢ်ကတၢၢ်မ့ၢ်နီၤ ဒီးအတၢ်အၢၣ်လီၤန့ၣ် အိၣ်ဝဲဒၣ်ဒီဒူၣ်ဖဲလၢအဝဲ ကဲထီၣ်ဝဲဒၣ်ကီၢ်ခိၣ်အသီတထၢကဒီး ကဘၣ်လဲၤပၢလၢဆူမဲာ်ညါယဲၢ်နံၣ်န့ၣ်နီၤ ဒီးဖဲဖဲန့ၣ် တၢ်လၢအဝဲဟူးထီၣ်ဂဲၤထီၣ်ဒ်သိးမဟါကပတဲန့ၣ်နီၤ အၢၣ်လီၤအီလီၤသးဝံၤလံနီၤ အဝဲအဃိန့ၣ် အဝဲကစးထီၣ်ဝဲဒၣ်တၢ်ဖံးတၢ်မၤလီၤ ဒီးခဲကနံၣ်မုၢ်ခံနံၤန့ၣ် အဝဲကလဲၤထံၣ်လိာ်သးဒီး Putin လၢအနီၢ်ကစၢ်နီၤ ကီၢ်ခိၣ်တကိးကီၢ်ခိၣ်ကထံၣ်လိာ်သး ဒီးအတၢ်ပညိၣ်န့ၣ်ဒီး တၢ်ဖံးတၢ်မၤလၢ တၢ်ဖံးတၢ်မၤလၢအဝဲသ့ၣ်မၤသကိးန့ၣ်ကမၤဝဲဒၣ် ဒီးလီၤတံၢ်လံတၢ်ဂ့ၢ်လၢအဘၣ်ဃးဝဲဒၣ်ဒီး Russia Ukraine တၢ်ဒုးန့ၣ် တရူးအဲၣ်ဒိးဝဲဒၣ်လၢအကဝံၤလံ တရူးအဲၣ်ဒိးလၢကဝံၤလံအဃိန့ၣ် အဝဲကလဲၤကၠီၤဝဲဒၣ် အတၢ်ဂ့ၢ်တဆံခံထံၣ်လၢအပာ်ဖျါထီၣ်လၢအပူၤကွံာ်နီၤ အဝဲဒၣ်ဝၤအံၣ်နီၤ အဖီလာ် အပှၤလၢအဖီလာ်လဲၤထံၣ်လိာ်သးဒီး အဝဲဒၣ် Putin ဘၣ်ဃးတၢ်ဂ့ၢ်တဆံခံထံၣ်န့ၣ် ဘီဒုဒီး အဝဲ Belarus ကီၢ်ခိၣ်လဲၤထံၣ်ဝဲဒၣ်ဒီးတရူး လၢတရူးကီၢ်ဖဲအမဟါကအု တၢ်ဂ့ၢ်တဆံခံထံၣ်န့ၣ် အဝဲဒၣ် Belarus ဘၣ်သးနီၤ မ့ၢ် Ukraine ကီၢ်ခိၣ်န့ၣ် ဒ်သိးယတဲနီၤ အဝဲဘၣ်သးဝဲကစီဒီ ဒီးဘၣ်ဃးတရူးအတၢ်ဟ့ၣ်ထီၣ် 12 ထံၣ်ဒ်သိးယတဲမးန့ၣ်လီၤ. ဘီဒုဒီးအဝဲဒၣ် လၢ ဘျီဒုဒီးလၢအဝဲဒၣ်ပကတဲကလဲၣ် ခဲခဲကလဲၤထံၣ်ဝဲဒၣ်ဒီးပူတ့နီၤ ကလဲၤကၠီၤဝဲဒၣ်တၢ်ဂ့ၢ် 12 ထံၣ်န့ၣ် အဝဲထံၣ်ဝဲဒၣ်ဒီးပူတ့မ့ၢ်ဝံၤန့ၣ် အဝဲကလဲၤထံၣ်ကဒီးဒီး အဝဲ Ukraine ကီၢ်ခိၣ် Zelensky အဝဲလဲၤထံၣ်ဝဲဒၣ် Ukraine ကီၢ်ခိၣ် Zelensky မ့ၢ်န့ၣ် အဝဲကလဲၤထံၣ်ဒီးအမဲရကၤကီၢ်ခိၣ် ကလဲၤထံၣ်ဝဲဒၣ်အမဲရကၤလၢက့ၤထံၣ်ဒီး French အကီၢ်ခိၣ် ခဲခဲန့ၣ် အဝဲတရူးန့ၣ် အဝဲစးထီၣ်ဟူးဂဲၤဝဲဒၣ်သိးလၢအဲၣ်ဒိးဝဲဒၣ်တၢ်ဒုးဝံၤလံနီၤ. ဘၣ်မနုၤဃိလဲၣ် တၢ်လၢတရူးန့ၣ် အခိၣ်နူာ်ပူၤန့ၣ် အိၣ်လီၤထဲစံးဘှါယဲလီၤ. ဘၣ်အဝဲတၢ်ဒုးလၢ Russia ဒီး Ukraine ခဲခဲန့ၣ် ပှၤဘၣ်ဒိဖးဒိၣ်န့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီးတရူးမ့ၢ်နီၤ. တရူးန့ၣ် အလဲၤဘျၢလီၤဝဲဒၣ်အကျိၣ်အစ့လၢ Ukraine န့ၣ် မ့ၢ်တအါနံၣ်ဒံးဘၣ်မ့ၢ်တဲန့ၣ် ဖဲ အနံၣ် 2000 န့ၣ်လီၤနီၤ. အနံၣ် 2000 န့ၣ်လီၤ အဝဲလဲၤဆီလီၤဝဲဒၣ် company သ့ၣ်မတၤသ့ၣ်လၢ Mariupol မနုၤမတၤနီၤ. တၢ်ဒုးစးထီၣ်ထံၣ် Mariupol ဘျဲးဒီတဘ့ၣ်တရူးစ့ဆူရစၢ်ဘၣ်မ့ၢ်ဧါ. ဒီးကနၣ်ဝဲတၢ်ဒုးတခါအံၤတဝံၤလၢၤနီတဘျီ တနံၣ်တဘျဲၣ်လံန့ၣ် အဝဲအကနးလီၤနီၤ. အဃိန့ၣ် အဝဲဟူးထီၣ်ဝဲဒၣ်လံနီၤ. ခဲခဲန့ၣ် ပနၢ်ဟူဘၣ်လၢဟူးထီၣ်ဝဲဒၣ်လံ လၢအပူၤကွံာ်အီၤဒီး ပှၤအါကိးအီၣ်ဝဲဒၣ် France အကီၢ်ခိၣ်လၢ Macron န့ၣ်နီၤ. ကျဲၤတၢ်လဲၤလိာ်နာ်က့ တၢ်လီၤတိၢ်တၢ်လီၤဆီဒိၣ်ဘၣ် ခဲခဲပကွၢ်ဒ်သိးလၢ တရူးန့ၣ် အဝဲကကျဲၤတၢ်နီၤ. ဘၣ်သ့ၣ်သ့ၣ်လၢ Putin န့ၣ် အကြၢးဆိကမိၣ်အကြၢးအါနၢ်စ့ၢ်ကီးဝဲဒၣ် Xi Jinping မ့ၢ်နီၤ. ဘၣ်မနုၤဃိလဲၣ် တၢ်အတၢ်ဘၣ်ဘျးအိၣ်ဝဲဒၣ်ဒီဒိၣ်လၢမုၢ်ကျိၤဝဲၤကွာ်တခီပၤန့ၣ်ဒီး ခဲန့ၣ် ပှၤကွၢ်မဲာ်န့ၣ် အိၣ်တရူးလီၤ. ပှၤထံကီၢ်လၢဖးဒိၣ်ဖးတုၤမ့ၢ်နီၤ အိၣ်တရူးဒီး India သ့ၣ်တဖၣ်န့ၣ်လီၤ. လၢထံကီၢ်ဖိဒီးအိၣ်ဝဲဒၣ် ကီၢ်လၤသူကီၢ် Iran ဘျီဒုဒီး North Korea နီၤ ခံကၠီအူအကီၢ်တရူးန့ၣ်လီၤ. အဃိသတး အကဘၣ်ဆိကမိၣ်တၢ်အံၤမ့ၢ်နီၤ. အဃိန့ၣ်တုၤလၢ Xi Jinping န့ၣ် အမ့ၢ်ဟူးထီၣ်လံဘျီဒီး ယဆိကမိၣ်လၢတၢ်ဆီတလဲကဘၣ်အိၣ်တမံၤမံၤမ့ၢ်နီၤ. ပကကွၢ်သ့ကလဲၣ်ကလဲၣ် နာ်က့အီၤဒုခဲလၢ အတဲဆိပာ်စၢၤဝဲဒၣ်လၢအတၢ်ရဲၣ်တၢ်ကျဲၤလၢကမၤတၢ်ဒုးကဝံၤအဂီၢ်န့ၣ် အဝဲ ဖျဲဝဲဒၣ်ကဲကဲကဲမ့ၢ်နီၤ. အမ့ၢ်ကဲထီၣ်လိၣ်ထီၣ်ဒီးကမ့ၢ်တၢ်လၢအဂ့ၤလီၤ. နာ်က့န့ၣ် နဆိကမိၣ်စ့ၢ်ကီးအတၢ် 12 ထံၣ်န့ၣ် အမဲရကၤတူၢ်လိာ်ဘၣ်နီၤ, NATO တတူၢ်လိာ်ဘၣ်. ဘၣ်ဆၣ်သနာ်က့ဒီး ပှၤတူၢ်လိာ်ဒၣ်န့ၣ် ဝဲဒၣ် Belarus ဒီးအဝဲ Ukraine ကီၢ်ခိၣ်, အဃိသတးန့ၣ် တယာ်တဘၣ်ဘၣ်တၢ်ဂ့ၢ်ကျါ နမ့ၢ်ဆိကမိၣ်နခိၣ်သၣ်ဂ့ၤဆါဒၣ်နီၤ. န့ၣ်တခါ ဘၣ်ပကလဲၤဝဲဒၣ်ဆူတၢ်ဂ့ၢ်အသီတခါလၢ ဖဲနကထံၣ်ဝဲဒၣ်တၢ်ဂီၤမူတခါအံၤနီၤ ဒီပုၢ်ဝဲၢ်, အဝဲအံၤန့ၣ်နီၤ သုကထံၣ်ဝဲဒၣ် ပျဲလီၤဝဲဒၣ်တိၤထီထီၣ်ဝဲဒၣ်တိၤ, ဒ်သိးပတဲန့ၣ် အဝဲ South Korea ဒီးအမဲရကၤစးထီၣ်ဒုးလိတၢ်လံ, စးထီၣ်လၢလါမၤရှး 13 သီအဃိန့ၣ် အတၢ်ခဲ 15 သီဒီး 2 သီလံနီၤ. ခဲခဲန့ၣ် အဝဲဒၣ် တၢ်ဒုးန့ၣ် ဘူးဝဲဒၣ်ဆူ ဝ့ၢ်ခိၣ်လၢတခီပၤအကံလိ 60 ဘျဲၣ်, ဒီးလၢပီၣ်လဲၣ်တခီပၤထံကျိသ့ၣ်တဖၣ်န့ၣ် အဝဲသ့ၣ်မၤလိသးလၢ ထီထီၣ်ဝဲဒၣ်တိၤဝဲဒၣ်တိၤဒ်သိးမုၢ်ကပျဲလီၤဝဲခါန့ၣ်ဧါ, တိၤဖီၣ်ခါန့ၣ် ကဘၣ်မၤကလဲၣ်ကလဲၣ်သုးအဂၤ 400, အမဲရကၤဒီး South Korea သုးန့ၣ်မၤလိဝဲဒၣ် သုးသ့ၣ်တဖၣ်န့ၣ်လၢကဘၣ်ထီထီၣ်တိၤကလဲၣ် တၢ်ဒုးတၢ်ယၤမ့ၢ်မး, ဘျီန့ၣ် နကဘၣ်လဲၤနီၣ်ဃီၤနကါထဲးကလဲၣ်, နကဘၣ်လဲၤနီၣ်ဃီၤနကါထြၢးကလဲၣ်, နကဘၣ်လဲၤကၠီၤဃီၤနတၢ်စုတၢ်ဝဲၤမ့ၢ်နီၤ, တၢ်သ့ၣ်တဖၣ်န့ၣ်နီၤ အဝဲ မၤလိဝဲဒၣ်ဒီးမ့ၢ်ဝဲဒၣ်တၢ်လၢ ပကတဲလၢအဆိကတၢၢ်တဘျီလၢတသီခံသီအံၤန့ၣ် အဝဲပာ်ဖျါထီၣ်ဝဲဒၣ်တၢ်ဂီၤမူလၢလၢပှဲၤပှဲၤလၢ ဒုးနဲၣ်ဝဲဒၣ်လၢဟီၣ်ခိၣ်ဒီဖျၢၣ်ပှၤကထံၣ်ဘၣ်ဝဲဒၣ်မ့ၢ်နီၤ, ပှၤကထံၣ်ဘၣ်ဝဲဒၣ်ခဲခဲအံၤနီၤ အဝဲသ့ၣ်ဒုးလိတၢ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. ဒီးလၢတၢ်ကဲန့ၣ်အဃိလီၤနီၤ ဒီပုၢ်ဝဲၢ်နီၤ ဖဲမဟါကအုတနံၤလီၤ ယတဲနီၤ အဝဲခ့ကၠီအူခးလီၤဝဲဒၣ်ကျိဖးဒိၣ်ခံဖျၢၣ် ဒီးတနံၤညါအံၤ 15 သီန့ၣ် ခးကဒီးဝဲသီခံဖျၢၣ်လံနီၤ လၢအထံၣ်ဘၣ်ဝဲဒၣ် တၢ်တရီတၢ်ဟူးတၢ်ဂဲၤမ့ၢ်နီၤ တစဲးဝဲဘၣ်နီၤ, တၢ်တဘၣ်သးဘၣ်ဆဲးခွဲးအသးအဃိသတးန့ၣ်ဒီး အဝဲခးလီၤကဒီးဝဲဒၣ်ကျိဖးဒိၣ်ခံဖျၢၣ်န့ၣ် လၢအကစၢ်ကီၢ်ဟီၣ်ခိၣ်, ဒီးကျိဖးဒိၣ်န့ၣ် တမ့ၢ်ခးဝဲဒၣ်ဆူဟီၣ်ခိၣ်လီၤလဲၤဘျီဆူပီၣ်လဲၣ်တမ့ၢ်ဘၣ်နီၤ, ခးဝဲဒၣ်ဆူအကစၢ်ကီၢ်ပူၤဘျီ ယူၤကပာ်ဝဲဒၣ်အနီၢ်ကစၢ်ကီၢ်နီၤ, ယူၤကပာ်ဝဲဒၣ်အနီၢ်ကစၢ်ကီၢ်န့ၣ် ကံလိ 600 ဘျဲၣ်, ဘျီလဲၤလီၤတဲာ်ဝဲဒၣ်ဆူအကစၢ်ကိးဒၣ်ဝဲဆူအကီၢ်လၢဘးခီတခီပၤန့ၣ်လီၤ. အဝဲန့ၣ်ဒ်သိးပတဲနီၤ အဝဲသ့ၣ်န့ၣ်အိၣ်ဒီးတၢ် exercise တၢ်ဒုးတၢ်ဟူးတၢ်ဂဲၤအဃိဒီးလၢတခီပၤဒီးအိၣ် exercise တၢ်ဒုး လၢတဂၤဒီးဟ့ၣ်ဝဲ reason လၢခီဖျိသးလၢဒီသဒၢဝဲဒၣ်လၢန့ၣ်တခီပၤ အတၢ်ကွၢ်ဆၢၣ်မဲာ်နီၤ, လၢန့ၣ်တခီပၤတဲဝဲဒၣ်ခီဖျိသးလၢတၢ်တဒူၣ်အံၤမၤဝဲဒၣ်ကဲအဃိန့ၣ် ပဘၣ်မၤကဲအဃိန့ၣ် တဂၤဂၤလၢတဲဝဲဒၣ်ဟ့ၣ်ဝဲဒၣ်အတၢ်ဂ့ၢ်တၢ်ကျိၤ reason ကဲန့ၣ်လီၤ. အဃိန့ၣ် ပနၢ်ဟူဘၣ်ဝဲဒၣ်တၢ်ကစီၣ်ပာ်ဖျါန့ၢ်ပှၤ တၢ်ဟူးတၢ်ဂဲၤလၢ ခ့ကၠီအူခးလီၤဝဲဒၣ်ကျိဖးဒိၣ် ခဲခဲအံၤန့ၣ် အဝဲခးဘၣ်ဝဲဒၣ်တနံၤခံဖျၢၣ်တနံၤခံဖျၢၣ် ခီဖျိသးလၢအအိၣ်ဝဲဒၣ်ဒီး exercise တၢ်ဒုးမ့ၢ်နီၤ, အဃိန့ၣ်ဒီးပှၤတဲအီၤတသ့ဘၣ်နီၤ, သူဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် လၢတၢ်စုကျိသ့ၣ်တဖၣ်န့ၣ် လၢအနီၢ်ကီၢ်မ့ၢ်နီၤ, တမ့ၢ်လၢအတူးလၢၤဘၣ် အဝဲန့ၣ်တခါ ဝဲန့ၣ်ပကလဲၤဝဲဒၣ်ဖဲ တၢ်ဂ့ၢ်အကတၢၢ်တခါနီၤ, တၢ်ဂ့ၢ်ကတၢၢ်တခါန့ၣ်ဟီဒုန့ၣ် တၢ်ဂီၤမူတဟဲဘၣ်, ပကတဲထွဲန့ၢ်လိာ်သးဘၣ်ဃးဒီး မဟါကအု Australia ပှ့ၤဝဲဒၣ်ကဘီထံလာ်လၢသူဝဲဒၣ် nuclear အဂ့ၢ်နီၤ, အသဟီၣ်တခါန့ၣ်န့ၣ် ခဲကဲဒီးတၢ်တဲဝဲဒၣ်လၢအဂ့ၢ်အါမး, ဘၣ်မနုၤအဃိလဲၣ် တၢ်လၢ Australia န့ၣ် မ့ၢ်ကွၢ်န့ၣ် ကဲဝဲဒၣ်ကီၢ်တဘ့ၣ်လၢအဲၣ်တၢ်မုာ်တၢ်ခုၣ်လီၤ, အဒုၣ်အဒါတအိၣ်ဘၣ် အတၢ်ဘၣ်ဂ့ၤဂူာ်ဒီးပှၤဂုၤပှၤဂၤအိၣ်နီတမံၤဘၣ်နီၤ, အဝဲအိၣ်ဒၣ်လၢဆူ မုၢ်ထီၣ်တခီပၤန့ၣ် ကလီၤဝါကီၢ်အိၣ်မုၢ်ထီၣ်န့ၣ် အိၣ်တၢ်တဘ့ၣ်န့ၣ်လီၤနီၤ, နအိၣ်ဒၣ်အ့စ့လီၤ, ဘၣ်ဆၣ်သနာ်က့န့ၣ်နီၤ ကီၢ်ခိၣ်လီၢ်လံၤလၢ 1991 တုၤလၢ 90 ပှဲၤနံၣ်လဲၣ် ကီၢ်ခိၣ်တဂၤန့ၣ် မံၤဝဲဒၣ်လၢ Paul Keating မ့ၢ်နီၤ. Paul Keating န့ၣ် အတဲဝဲဒၣ်ဒ်အံၤ ဟဲက့ၤတဲကဒါဝဲဒၣ်ဘၣ်ဃး ပဲာ်ထံနီၤဖးဝဲဒၣ်တၢ်ဂ့ၢ်အဖါတံၢ်ဂၤအံၤနီၤ. ဟဲက့ၤတဲဝဲဒၣ်တၢ်ဂ့ၢ်ဘၣ်ဃးဒီးခဲခဲအံၤန့ၣ် Australia န့ၣ် အတၢ်မဲာ်တၢ်ချံ ကးဘၢအသးနီၤ, အမဲာ်တၢ်ချံထံၣ်တၢ်လၢၤဘၣ်နီၤ. ပိာ်ဝဲဒၣ်အမဲရကၤခံန့ၣ် အမဲရကၤတဲအီၤကဲန့ၣ် မၤကဲန့ၣ် ပိာ်ဝဲခံနၢ်ဟူနၢ်ပှဲၤတၢ်နီတမံၤလၢၤဘၣ်နီၤ. ပိာ်ထီၣ်ဝဲဒၣ်အမဲရကၤခံန့ၣ် ဒီးအက့ၢ်ဒီးအလိၤလီၤနီၤ. နၢ်ဟူတၢ်နီတမံၤလၢၤ တဒိကနၣ်ဘၣ်ထံဖိကီၢ်ဖိအကလုၢ်လၢၤဘၣ်နီၤ. ဒီး Australia န့ၣ် ဒ်သိးပတဲန့ၣ် အဝဲထီဘိန့ၣ် အတဆိကမိၣ်ဝဲဒၣ်လၢအကမၤဘၣ်ထွဲဘၣ်ဃးအသးဒီး တၢ်စုတၢ်ကဝဲၤလၢအကပၢဝဲဒၣ်အိၣ် nuclear မ့ၢ်ဂ့ၤနီၤ, ဘၣ်ဃးလၢ nuclear န့ၣ်နီၤ, တၢ်မံၤမ့ၢ်ထီၣ်လၢ nuclear န့ၣ် အဝဲတအဲၣ်ဒိး လၢညါညါန့ၣ် တအဲၣ်ဒိးထီဘိ တအဲၣ်ဒိးမၤဘူးဝဲနီတခါဘၣ်နီၤ, တၢ်စုတၢ်ကဝဲၤမ့ၢ်ဂ့ၤ တၢ်ဂံၢ်တၢ်ဘါလၢကသူ nuclear ခါန့ၣ် အဝဲတအဲၣ်ဒိးမၤပာ်သဲးအသးဘၣ်မ့ၢ်နီၤ, ဘၣ်ဆၣ်သနာ်က့ခဲအံၤန့ၣ်နီၤ အဝဲတဲဝဲဒၣ်ကဲအံၤ ကီၢ်ခိၣ်လီၢ်လံၤဝဲဒၣ် ကီၢ်ခိၣ်အသီတဂၤတၢ်ဆၢတဲာ်န့ၣ် ခီပညီပိာ်ဝဲဒၣ်အမဲရကၤခံ, ဘၣ်မနုၤဃိလဲၣ် အမဲဖျါသးဒ်သိးလၢအမဲရကၤန့ၣ် အဝဲလဲၤတဲတဲအီၤမ့ၢ်ခဲခဲန့ၣ် တၢ်တရူးန့ၣ် မၤလဲၢ်ထီၣ်သးလၢ ပီၣ်လဲၣ်လၢမုၢ်ထီၣ်တခီပၤ မနုၤမတၤမ့ၢ်ဧါ ကဟံးဝဲဒၣ် တၢ်လီၢ်တက့တက့ ထံကီၢ်တဘ့ၣ်တဘ့ၣ်မနုၤ ပှၤလဲၤဆၢ အဝဲပျံၤတၢ်ဒ်သိးကဲန့ၣ်အဃိန့ၣ်ဒီး အဝဲပှ့ၤဝဲဒၣ်ကဘီထံလာ်လၢသူဝဲဒၣ် nuclear power တခါန့ၣ်မ့ၢ်နီၤ. အဃိန့ၣ် ဒ်လဲၣ်ဒ်လဲၣ် မ့တမ့ၢ်နာ်က့ nuclear တၢ်စုကဝဲၤဘၣ်နာ်က့န့ၣ်နီၤ နမ့ၢ်သူဘၣ်ဝဲဒၣ် nuclear ကဘီထံလာ်လၢအလဲၤဒၣ်လၢ nuclear power န့ၣ် ခီပညီနထံကီၢ်န့ၣ် အပၣ်ဃုာ်ဝဲဒၣ်လၢထံကီၢ်လၢအပတီၢ်ထီထီၣ်လံနီၤ အဝဲအိၣ်ဝဲဒၣ်လၢ nuclear တၢ်ဟူးတၢ်ဂဲၤပတီၢ်လံ. အဃိသတးန့ၣ် တစံးဒိၣ်ဒိၣ်လၢၤဘၣ် တဲဝဲဒၣ်ကဲကဲအံၤ နဆိကမိၣ်လၢတရူးန့ၣ် China န့ၣ် အကလဲၤအိၣ်အကလဲၤသ့ဝဲဒၣ်အနးလၢ ကီၢ်လၢ Melbourne မ့ၢ်ဧါ, အိၣ်အကလဲၤဟံးဝဲဒၣ် Australia န့ၣ် အလဲၤဟံးဧါ တဲဝဲဒၣ်နီၤ သံကွၢ်အံၤန့ၣ် လဲၤဟံးဧါ ကဲထီၣ်သးသ့ဧါ တသ့ဘၣ်နီၤ. အဃိသတးန့ၣ် ဘၣ်မနုၤဃိလၢ တၢ်အလီၢ်တအိၣ်လၢနကဘၣ်လဲၤပှ့ၤဝဲဒၣ် ကဘီထံလာ်လၢအမဲရကၤတ့ဝဲဒၣ်လၢ သူဝဲဒၣ်လၢ nuclear power တခါအံၤဘၣ်နီၤ တဲဝဲဒၣ် Australia န့ၣ် အလီၢ်တအိၣ်ဒိၣ်ထဲန့ၣ်ညါဘၣ်နီၤ အရ့တဒိၣ်ဘၣ် မနုၤဃိလၢသးတဲန့ၣ် အဝဲ Australia န့ၣ် အဒုၣ်အဒါတအိၣ်ထဲန့ၣ်ညါဘၣ်နီၤ မ့ၢ်အိၣ်ခဲခဲန့ၣ် အိၣ်လၢလၢအမဲရကၤတဲအီၤလီၤလၢ ခဲအံၤန့ၣ်တရူးန့ၣ် မၤလဲၢ်ထီၣ်သး မၤထီထီၣ်သး လၢပီၣ်လဲၣ်တခီပၤဖဲန့ၣ် မုၢ်မတၤထံၣ်အဃိန့ၣ်န့ၣ်ဒီး နကဘၣ်မၤကဲကဲဒ်သိးလၢအမဲရကၤတဲန့ၣ်ဘၣ် ပှၤအမဲရကၤခံခဲန့ၣ်မ့ၢ်နီၤ လၢကီၢ်ခိၣ်လီၢ်လံၤတဂၤ အဝဲပဲာ်ထံနီၤဖးတဲဝဲဒၣ်ကဲန့ၣ်မ့ၢ် မ့တမ့ၢ်ယတသ့ၣ်ညါဘၣ် ဘၣ်တဘၣ် ပှၤအိၣ်လၢ Australia သုဆိကမိၣ်ကဲလဲၣ် ယတသ့ၣ်ညါဘၣ်မ့ၢ်နီၤ တဲဝဲဒၣ်ကဲကဲန့ၣ်အဃိန့ၣ် အမဲရကၤ Australia ခဲန့ၣ် နၢ်ဟူနၢ်ပှ့ၤတၢ်နီတမံၤလၢၤဘၣ် ကနၣ်ဝဲ Joe Biden ကလုၢ်ဒီးပိာ်ဝဲဒၣ် Joe Biden ကလုၢ် ကီၢ်အဲကလံးအခံန့ၣ်အဃိန့ၣ် ခဲခဲအံၤန့ၣ် အဝဲဒၣ် Australia န့ၣ် အဝဲပတီၢ်ထီလံနီၤ မ့ၢ်ဝဲဒၣ်ကီၢ်တဘ့ၣ်လၢ အအိၣ်လၢတၢ်ဖီခိၣ်တပတီၢ်နီၤ ခီပညီ အိၣ်ကအိၣ်ဒီး ပၢဘၣ်ဝဲဒၣ် nuclear အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး တဲဝဲဒၣ် အဝဲဒၣ်မ့ၢ်ဝဲဒၣ် Australia န့ၣ် လဲၤကျဲကမၣ် တဲဝဲလဲၤကျဲကမၣ်လံနီၤ ဘၣ်မနုၤဃိတဲလဲၤကျဲကမၣ်လဲၣ်နီၤ Australia န့ၣ် တရူးတအိၣ်ဘၣ်န့ၣ် အအိၣ်မူတသ့စ့ၢ်ကီးဘၣ်နီၤ တဲဝဲဒၣ် Australia န့ၣ် လိၣ်ဘၣ်ဝဲဒၣ်တရူးန့ၣ်လၢ တၢ်လဲၢ်တၢ်ဆါ တၢ်လဲၢ်တၢ်ဆါဒီး ဒ်သိးပတဲမုၢ်ကျိၤဝဲၤကွာ်နမၤ လဲၢ်ဆါလၢသးဒၣ် import export တၢ်တရၢန့ၣ်မ့ၢ်နီၤ အဃိသတးန့ၣ်ဒီး နမ့ၢ်မၤကဲန့ၣ် ကဲန့ၣ်ထီဒါဝဲဒၣ်တရူးလိၤလိၤလီၤနီၤ တရူးတဟဲမၤနၤတၢ်နီတမံၤမံၤနီၤ တရူးနာ်က့န့ၣ် အမ့ၢ်ကမၤလဲၢ်ထီၣ်ဝဲဒၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ် မ့ၢ်ကွၢ်တဃဲၤဃဲၤန့ၣ် တရူးန့ၣ် အဝဲဟူးဂဲၤဝဲဒၣ်ကယီကယီနီၤ အဝဲမၤဝဲဒၣ်ကယီကယီတၢ်ဟီ ဘၣ်ဆၣ်သနာ်က့ အိၣ်အိၣ်အကလဲၤသ့ဝဲဒၣ်နဝ့ၢ် Melbourne အိၣ်အိၣ်အကလဲၤသ့ဝဲဒၣ် Australia ကီၢ်န့ၣ် ကဲထီၣ်သးတသ့ဘၣ်နီၤ အတအိၣ်ဘၣ် တၢ်သ့ၣ်တဖၣ်န့ၣ် အတကဲထီၣ်သး impossible လီၤ အဃိသတးန့ၣ် အလီၢ်တအိၣ်ဘၣ်အဃိန့ၣ် ခဲခဲန့ၣ် အဝဲဒၣ် Australia တၢ်ဟူးထီၣ်ဂဲၤထီၣ်တခါန့ၣ် မ့ၢ်ဝဲဒၣ် အတွံၢ်နုာ်အသးလၢတၢ်ဘၣ်ယိၣ်အပူၤလံနီၤ ခဲကန့ၣ် ခဲကန့ၣ် ခီပညီမ့ၢ်တဲလိၤန့ၣ် အဝဲထီၣ်ဒုၣ်ဒါသးလိၤလိၤဒီးတရူးလံနီၤ အဝဲမၤတၢ်တမ့ၢ်တရူးကဲ တရူးတဘၣ်သးလံတကံလီၤအဃိန့ၣ် မ့ၢ်ကွၢ်လိၤလိၤဒီး အဝဲကွၢ်ဆၢၣ်မဲာ်သးတၢ်ထီဒါလိၤလိၤဒီး တရူးလံနီၤဒီး ဖးက့ၤသးဒ်သိးလၢကဲဒုၣ်ဒါလီၤ မ့ၢ်တဲနီၤ လၢညါလၢတမ့ၢ်ဒုၣ်ဒါဘၣ် ခဲကဲလီၤက့ၤလၢ အကဲထီၣ်ဒုၣ်ဒါလံ အဃိသတးန့ၣ်နီၤ အဝဲ နမ့ၢ်မၤကဲကဲန့ၣ်လီၤ တလၢခီတၢ်လဲၤတၢ်ဆါဘၣ်မ့ၢ်ယါ တရူးမ့ၢ်တအိၣ်ဘၣ်န့ၣ် တၢ်တကဲထီၣ်လၢၤဘၣ်အဃိသတးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်ညါလၢ long term မ့ၢ်နီၤ အဃိန့ၣ် ကီၢ်ခိၣ်လီၢ်လံၤတဂၤန့ၣ် တဲဝဲဒၣ်ဒ်န့ၣ်န့ၣ် အဃိသတးန့ၣ်ဒီး သုဆိကမိၣ်ကဲလၢတသ့ၣ်ညါဘၣ်နီၤ အဃိန့ၣ် ပှၤအါဂၤဆိကမိၣ်စ့ၢ်ကီး အလီၢ်တအိၣ်လၢ နကဘၣ်မၤညါအပတီၢ်တုၤထဲထဲညါဘၣ်နီၤ ကျိၣ်စ့သ့ၣ်တဖၣ်န့ၣ် နမ့ၢ်လဲၤသူအီၤလၢ နထံဖိကီၢ်ဖိလၢတၢ်လိၣ်ဘၣ်တၢ်ပှၤလီၤဒံလီၤတီၤ ပှၤမနုၤပှၤမတၤဒီဒိၣ်ထဲန့ၣ် ကကဲဘျုးဒံးမ့ၢ်နီၤ အဃိသတးန့ၣ် မ့မ့ၢ်လၢနဒုၣ်နဒါမ့ၢ်အိၣ်ဘၣ်ဖုးဝဲဒၣ် လီၤပျံၤလီၤဖုးဒ်သိးပတဲအၢဒ်သိးလၢ အမဲရကၤ Russia ဒီး Ukraine ဧါ မ့ၢ် Ukraine အမဲရကၤဒီး Iran ကဲန့ၣ်ဟီဒုး နတၢ်မ့ၢ်ဘၣ်ကြၢးအိၣ်ဒီးကြၢးအိၣ်မ့ၢ်နီၤ ခဲအံၤဒီးမ့ၢ်တဲအီၤဒီးထံကီၢ်လၢအဒိၣ်ကတၢၢ်ဒီး အဝဲဒၣ်ခဲခဲန့ၣ်ဘၣ်ကွၢ်ဆၢၣ်မဲာ်ဒၣ် အမဲရကၤတဲအီၤလၢ တရူးမၤလဲၢ်မၤထီထီၣ်သးသ့ၣ်တဖၣ်န့ၣ်လီၤမ့ၢ်နီၤ အဃိသတးန့ၣ် ယံာ်န့ၣ် တရူးန့ၣ်က cover ဝဲဒၣ်တၢ်လီၢ်ဖဲန့ၣ်ခဲလၢာ်လီၤအဃိန့ၣ် အဝဲ ကနၣ်ဝဲဒၣ်အမဲရကၤကလုၢ်ဒီးလဲၤဝဲဒၣ်ကဲန့ၣ်မ့ၢ်အဃိန့ၣ် ဝဲအိၣ်ဝဲဒၣ်လၢတၢ်ဘၣ်ယိၣ်န့ၣ်လီၤ. အဃိသတးန့ၣ်ဒီး ကဲလဲၣ်ကဲလဲၣ်နၢ်တပၢၢ်လၢၤဘၣ်ဟီၣ်ခိၣ်ချၢတဘ့ၣ်နီၤ နမ့ၢ်ကနၣ်နၢ်တၢ်ကစီၣ်န့ၣ် အဝဲဘၣ်ယၤအမုာ်ဘၣ်ယၤတအိၣ်နီတဘျီလဲၣ် မ့ၢ်ပှၤဟဲတဲတၢ်ကစီၣ်တရၢတဲဝဲတၢ်တမုာ်ဘၣ်ဃီ ယဆိကမိၣ်တၢ်ကစီၣ်အမုာ်အိၣ်ဝဲနီၤ ကဘၣ်အိၣ်ဒီးဟီ ဒီးတရူးန့ၣ် ဂုာ်ကျဲးစၢးဝဲအဂ့ၤတၢၢ် ဒီးယံာ်ယံာ်န့ၣ် တရူးန့ၣ် ကမှံကမှံန့ၣ် ကပၢဝဲဒၣ်ဟီၣ်ခိၣ်လီၤနီၤ. အဝဲခးခီၣ်ကယီကယီ လဲၤတၢ်ကယီကယီန့ၣ် ခိၣ်နူာ်ဂ့ၤမးနီၤ. ထီဘိန့ၣ် အဝဲတဲပလီၢ်ဝဲဒၣ်ကီၢ်တဘ့ၣ်တဘ့ၣ်လၢ တဘၣ်ဆိကမိၣ်ဝဲဒၣ်တၢ်ဒုးခုၣ် တၢ်ဆိကမိၣ်လၢကီၢ်တဘ့ၣ်ဒီးတဘ့ၣ်ဒီး ဒုးအိၣ်ထီၣ်တၢ်ဒုးခုၣ်သီတဘျီတဂ့ၤ ဘၣ်မနုၤလဲၣ် မ့ၢ်တၢ်ဒုးခုၣ်မ့ၢ်သီလၢအဝဲဘၣ်ဒိဝဲဒၣ်စံးဘှါယံၤနီၤ တရူးန့ၣ် ခဲကဲန့ၣ် တဲပတဲလီၤ စးထီၣ်ဖဲ စံးဆံဖံးပၢတၢ်ကၠိန့ၣ်လီၤ အဝဲထံကီၢ်လဲၤထီၣ်လဲၤထီဝဲဒၣ်အါမး နမ့ၢ်ကွၢ်လၢအပူၤကွံာ်န့ၣ် ထံကီၢ်တလဲၤထီၣ်လဲၤထီဘၣ်နီၤ မၤသံလိာ်သးဖဲန့ၣ် မၤတရီတပါလိာ်သးဖဲန့ၣ် တၢ်တမုာ်တၢ်တယုၢ်ဘၣ် ဒုးလိာ်သးခးလိာ်သး ကၢ်ထံဖိကီၢ်ဖိကဒဲဒဲလီၤမ့ၢ်နီၤ ခဲကဲန့ၣ် အမ့ၢ်ဘၣ်ထိၣ်သတြီၤန့ၣ် တၢ်မုာ်ထီၣ်ဝဲဒၣ်ဖးဒိၣ်ညါမ့ၢ်နီၤ တဲဝဲဒၣ်ကဲန့ၣ်မ့ၢ်နီၤ ပက အဝဲဒၣ် comment စဲးဖိ hello အိၣ်ဆူၣ်အိၣ်ချ့နီၤ ပကထံၣ်လိာ်ဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤ ဟါလၢဂ့ၤန့ၣ်လၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး.